ကးဒုးအီၣ်သရၣ်လၢ နကိးဘၣ်ရၣ်, မ့ၢ်ကိးဘၣ်ရၣ် ပှၤဟဲဝဲသးဝံၣ်ဒၣ် မ့ၢ်တဲမး, တၢ်ဟဲလၢဝဲသးဝံၣ်ဒၣ်ဒီး သုမ့ၢ်တဲ, နဟဲလၢဝဲသးဝံၣ်ဒၣ်လီၤ လိၣ်ဖီတၢ်အါအါယဲဘၣ်မး, ဘဲဒၣ် လူ 100 200 လောက်ရှိတဲ့ဟာကို အခုက 50 သာ 100 လောက်ရှိတယ်။ ဆရာ သူ့ချက်တဲ့ဟာ ဘဲဒၣ် နမၤတဲဝဲ, က့ၤကၠီၤမူတိၢ်တစဲးဝဲဒီး ဘၣ်ကလဲၤကၠီၤလၢတၢ်ဘၣ်ယီၤ က့ၤကၠီၤဒီခွါန့ၣ်မးလီၤ, ဆရာစော, က့ၤကၠီၤဒီခွါယၤ လၢတၢ် တၢ်ဘျုးတၢ်ဖှိၣ်လီၤ, အါလီၤခွါလီၤ, ဒ်ဘီ ကြော်ငြာဝင်လာမယ်လေ ကြော်ငြာ ကြော်ငြာ တၢ်နၢ်လီၤတံၢ်ကျါ, မ့ၢ်ကတခွါပျးသုဝံၤန့ၣ်လီၤ, မ့ၢ်ကတခွါန့ၣ် ဆရာစောက ကျမတခါ အခုမှသိတာ တနည်းညါပါသိ စကားသူတို့ပြောတာ ကျမတနည်းညါပါသိ ကျမတို့သိတာ ကျမတို့သိတာ စကားမပြောဘူး လီၤတံၢ်ကျါ, ကျီညါအံၤနီၤ, တၢ်ဘီနီၤ, တခါန့ၣ် အဝဲတၢ်သးတဘၣ်တၢ်ဒိးတၢ်လၢအသိး, ဘဲလၢပှၤ ဂီၤဖံးညါ, မ့ၢ်ဒီးတၢ်ဟဲဂီၤဖံးညါမး, တတဲမ့ၢ်ကလဲၤကျီညါ ကဘၣ်တနၤပၢၢ်ဒီး ဂီၤဖံးညါဒၣ်, ဂီၤဖံး, နွါညါ, နွါညါ, အီၣ်ကျီညါ နွါညါ, လၢတက့ခံအီၤတက့န့ၣ်, နွါညါ, ဘီဘံဒိၣ်ဖဲ, ဒၣ်ဘီ, ဒၣ်ဘီဟဲအံၤ, ကပျးစ့လီၤတံၢ်လီၤဆံးလီၤဒီးပှၤ, ယိၤစိလီၤ, ဂီၤခိၣ်နံၤညါလီၤ, နဘီဝံၤဒံး, အဖိခွါအိၣ်, တၢ်တဲတၢ်ကစီၣ်လီၤ, အဝဲတၢ်ဒိးတၢ်လၢအသိး, အပၢ်န့ၣ်, က့ၤလီၤဖီၣ် ဒၣ်ဘီကနၤလီၤဝဲ, က့ၤလီၤဖီၣ်လၢကီၢ်ကၠီဘိလီၤလၢပသဝီ, လၢခိၣ်ဃံတီၤန့ၣ်ဝဲသံ, တၢ်အံၤပှၤကိးဝဲလၢမတၤလဲၣ် သံဟိၣ်သံ, သံဟိၣ်သံ, ဘဲမး, တၢ်ဟဲ, ဂီၤဖံး, ဂီၤဖံး, ဂီၤတသူမ့ၢ်ဘၣ် ဂီၤဖံးနီၤ, ဂီၤသူညါမ့ၢ်ဘၣ် ဂီၤဖံးနီၤ, အီၣ်ကျီညါညါဘၣ် သူတို့ပွဲမဲ့ယူထားတယ်။ သူတို့ပွဲမဲ့ယူတယ်နဲ့လည်းပြောလေ။ ငါ့ဆီမှာ ရင်နာဆို ငါအစားအသောက်တွေ အများကြီးလုပ်ထားတယ်။ အဲ့လိုမပြောဘူးလား။ ပြောတယ်လေ။ ပြောတော့ နေ့စဉ်ရင်လာတာပေါ့။ အရင်မလာတော့ သူများကစားလာတော့ ဗိုက်ပြည့်ကုန်တာပေါ့။ သူများအိမ်မှာ ဘယ်သူမှမရှိဘူး။ အလား နင်ကလည်းကျွေးတာပဲ သူများ နင်တယောက်တည်းကျွေးတာမဟုတ်ဘူး။ သူများလာလည်း နည်းနည်း ကလေး ပှၤမ့ၢ်အီၣ်တၢ်ဘီ ဘၣ်အီၣ်ဝဲတၢ်အံၤမးလီၤ, ဘၣ်အီၣ်ဝဲတၢ်ဘီ, လီၤညါဟဲ မ့ၢ်မ့ၢ်အဆီညါဟဲ, အဝဲကတၢ်ဒိးလၢသိး, တၢ်သူၣ်တၢ်သးဒ်သးသ့လီၤ, ကီၢ်ဘံၣ်ခိၣ်သ့, ပှၤသးဝံၣ်တၢ်ဖုးအါတက့ၢ် ပှၤကလုၢ်နုာ်ဖိလီၤန့ၣ်, တအီၣ်တၢ်ထူၣ်ဆါဒီး, အိၣ်အီၣ်တၢ်ယိယိ အမေနဲ့သူ့ကိုစားပါလေ ဂရင်း။ ဒါမဲ့ဒီချက် သူတို့ကတော်တော်များတယ်လေ။ ဒီတစ်ခေါက်သူ ဒီတစ်ချက်လာဆိုတဲ့လူတွေ အယောက် လေးငါးဆယ်တောင်ရှိတယ်ဟာ။ သိလား ဟိုတစ်ခါတော့ ငါတို့ဒီမှာ ဘုရားရှိခိုးတဲ့ ကယားနှစ်ဖွဲ့နေ တွေ့ဘူးလား။ ကယားနှစ်ဖွဲ့ရှိတယ်လေ လူလူ။ ကယားနှစ်ဖွဲ့ရှိတယ်လေ။ အိမ်ထောင်စုနှစ်စုရှိတယ်လေ။ သူတို့ကျောင်းလာတက်တာလေ။ ကယားတွေရှိတယ်။ အဲ့နှစ်ဖွဲ့ရှိတယ် ပြောင်းသွားပြီလေ။ သူသမီးကို ကလားရရတာလေ။ အဲ့ဒါ သူတို့ဘုရားရှိခိုးတယ်တဲ့လား ငါတို့ကိုခေါ်တယ်။ ဘုရားသူ့သမီးမွေးနေ့တဲ့ ဆရာစောနဲ့ အေးသွားတာပေါ့။ ခုလည်းရ ဘုရားလည်းရှိခိုးပြော ခေါက်ဆွဲစားမယ်နော်။ အဲ့လိုမျိုး ခေါက်ဆွဲ လေ, အဝဲ, ပှၤလၢမၤဒုးအီၣ်ယၤန့ၣ် သရၣ်တၢ်ဂၤ, အဝဲနီၤ, ဘၣ်သ့ၣ်ညါဒီပုၢ်ဒီဝဲၢ်နီၤ ပျးသု, ဖီတၢ်ကနၤလီၤ ဖီသ့လီၤဒၣ်ဘီ, ဆီညၣ်ကၠီ, လၢန့ၣ်နီၤ ဆီညၣ်ကၠီသ့, ပံကဲ, တၢ်ဒုးအကျီညါကသူလၢ ကျီညါကါလၢ ကနၤဝဲ, အဝဲယသရၣ်, တၢ်ဘျုးကိးဂၤဒဲး, တၢ်ဘျုး, see you, bye bye.